ဖုယီၢ်လဲၤဟုးပှၤဒီးမီကၢ်ဘ့ၣ်မ့ၢ်လီၤတဲာ်နမၤယလဲၣ်, နလဲၤဟုးဒီးမီကၢ်ဘ့ၣ်နမၤလဲၣ်, ဖုယီၢ်လဲၤဟုးပှၤဒီးမီကၢ်ဘ့ၣ်န ယလဲၤဟုးပှၤ, မၤတကရံၣ်, တလၢာ်နၤန့ၣ် ပျၢ်လီၤ ပျၢ်လီၤ တၢ်ထိၣ်နါအိၣ်စဲးဖဲ, မ့ၢ်ကတၢၢ်ဒီးယတယူၤန့ၢ်နၤဘၣ်, နဘၣ်ပျၢ်လီၤလၢန့ၣ်, လၢပျၢ်လီၤဘၣ်မ့ၢ်ကါ တွံၢ်ထီၣ်, န့ၣ်လီၤဖဲန့ၣ် နပျၢ်လီၤအိၣ်ဒီးတၢ်ထိၣ်နါဖဲနချုးဃၢၤတလိၣ်, နဃၢၤန့ၣ်, လၢန့ၣ်ပာ်န့ၣ်, ပှၤဟဲဟုးပှၤန့ၣ်, တၢ်ထိၣ်နါအိၣ်လၢစဲးလီၤ. တၢ်အံၤဒီးဆ့ကၤမီကၢ်ဒီး, ဖဲလဲၣ်ညါ, ဖဲလဲၣ်, ပှၤန့ၢ်အီၤ, ထူၣ်ဖျဲးသ့, ကလီၤပှၤန့ၣ်, ဟဲက့ၤတရံးလံ ဟဲက့ၤကွံာ်ဒၣ်လံ, အပှၤဖျိတဝဲ, ပှၤဖျိယံၤဒီး, ပှၤယၤ, ယၤဖျိလီၤဒီးပှၤခံ, ပှၤတဂၤတဲဝဲ, ပှၤတဂၤတဲဝဲတဲာ်ဆံလိ, ဆံလိတဖျၢၣ်တဲာ်တဘၣ်မ့ၢ်အဖျိကွၢ်တဝဲ, အဝဲတဲာ်ဆံလိဒီး, လဲၤပလီၤ က့ၤဝဲ, နစိၤဆါနၤ, နထီၣ်ဒူလီၤဃုတကဲ, တဘၣ်ဒီးပှၤညီဒီး, တဘၣ်ဒီးသးအုးကါယၤဒီး, ဟဲကီး, ဟဲကီး, မူခိၣ်တစူၤဘၣ်စ့ၢ်နၤဟဲလီၤတုၤလီၤ, မူခိၣ်မ့ၢ်စူၤဘၣ်တစဲးဖိဒီးညၣ်ထီၣ်လီၤ. န့ၣ်ဘၣ်သ့ၣ်အဘိကပှဲၤပိလံဒီး, ပိန့ၣ်ဘိကပှဲၤလံဒီး နတဲတန့ၢ်ဒီးဘ့ၣ်, နကွံာ်ဘၣ်ထံဒံးဒီး, နကွံာ်ကဘၣ်န့ၢ်တဘ့ၣ်, ကွံာ်ဒံး တဲဝဲခံဘျီ ပှၤဃါ, ဒီးဆ့ကၤမီကၢ်ဒီး ဖါတံၢ်မၤတပ့ၢ်ဘၣ်, တၢ်မ့ၢ်စံးဘၣ်ကၢ်လၢနၤ, ဒီးနပှၤဃါနၤ ဝဲပတဃါနၤဝဲ ဝဲပဒိး, တၢ်ဖိသၣ်ပှၢ်တၢ်ဟးဂဲၤကြီတၢ်ဒီး တၢ်ဖိသၣ်ပှၢ်တၢ် နယါကိၢ်ထီၣ်ဘူၣ်ယၤ, နယါကိၢ်ထီၣ်ဘူၣ်ယၤ တၢ်ဖိသၣ်ပှၢ်တၢ်, ဝဲလဲၤကိး ကၠီၤကံလိာ်ဝံၤ ပှၤလၢကံလိာ်ဃၢန့ၣ်, စူ, ဖဲလဲၣ်ညါ, ညါပာ်န့ၢ်ဖဲလဲၣ်, ပာ်န့ၢ်, န့ၣ်ပှၤ ပှၤ ပှၤ ပှၤ, ဟဲက့ၤပာ်လံ ဟဲက့ၤပာ်လံ, ဒီးဝဲပကွံာ်န့ၣ်ဒီး, နကွံာ်တန့ၢ်ဘၣ်, မၤကဲၤလီၤလၢမ့ၣ်အူ, ယမၤကဲၤဝံၤလံဒီး ကဲလံဧါ, တၢ်တပၢ်န့ၣ်ဘၣ်ဒီး ယဆိကမိၣ်ယတမၤဘၣ်ကၠီၣ်နၤဘၣ်ဒီး တဟါညါ နကကွံာ်မၤမနုၤလဲၣ်, နမၤကဲၤမ့ၣ်အူ, ဘၣ်လီၤ, အရေးကြီးတယ်လား, နတၢ်အံၤနမၤဒ်အံၤကဲၤန့ၢ်ဧါ, ကဲၤန့ၢ်ဝဲ, ကဲၤဝဲလဲၣ်, ကဲၤဝဲ, နကွၢ်နသ့ၣ်ထီတလၢလၢာ်လံဒီး, တလၢနာ်က့, ထုးလီၤသ့, နကွၢ်မ့ၢ်တဘၣ်ဂီၢ်ဘၣ်ထုးလီၤသ့, မၤကလီၤအံၤ, ပှၤနကွံာ်ဒၣ်, ပယီၤမၤကဲၤလီၤမ့ၢ်ဝံၤ ဟဲလီၤတုၤဒီးတၢ်ကဆီ ဟဲလီၤတုၤဒီးတၢ်ကဆီ ပခံဂၤ, မဟါနံၤစူၤအံၤအံၤ ပဟဲလီၤတုၤတၢ်ကဆီ, တနံၤညါစူၤသ့တနံၤကျၢၤအိၣ်ဟံၣ်, တဲဖိ, ဟဲ, တဲဖိ, မဟါတနံၤတဲ, 1 ကံလိ 10 ညါ ညၣ်ဖိဂၤအံၤ, ကံလိ 10 နၤန့ၣ် နတၢ်ကန့ၣ် 1 ကံလိဆံးအါလဲၣ်ပှၤ, ဘၣ်, ဝဲဒၣ်, တဘၣ်တခီ, အလိၣ်, နလဲၤတၢၤလီၤမးလဲၣ်, တၢၤလီၤန့ၣ်, ဟဲ, ကီလၢကွၢ်, အလိၣ်, ပှၤတၢ်ဒုး အိၣ်နၤ တၢ်လူၢ်ကွဲန့ၣ် ပသးပှၢ်န့ၣ်, နၢ်ပၢၢ်သးယ့ၢ်, တၢ်လၢအံၤ, အံၤ, ဘၣ်ယၤ, မ့ၢ်အ့ၣ်အစုဒံး တၢ်သးပှၢ်တဂၤန့ၣ် အတၢ်သ့ၣ်ညါတအိၣ်ယၤန့ၣ်, တၢ်သ့ၣ်ညါတအိၣ်ဘၣ်, တၢ်သ့ၣ်ညါမ့ၢ်, အီၣ်စုလံဒီးရၣ်, မၤမ့ၢ်ထံဆါဒီး, မၤမ့ၢ်ထံဆါ နၤယကဘၣ်ထိ, ထိမလားတဲ, ထိမလား, နန့ၣ်ငါန့ၣ်ထိမလား, ကွံာ်ဒီးလၢ်, ယကကွံာ်, ဒီးပကကဲထီၣ်ဆူမ့ၣ်အူဝဲ မ့ၢ်, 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 မ့ၢ်ကူ, ကွံာ်လၢတဂ့ၤ, ပှၤဃါနၤနကလီၤတဲာ်ဃီလီၤလီၤ. ဝဲယ့ၤ, ဝဲယ့ၤ, နယ့ၤဒၣ်, မ့ၢ်, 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 ကၠီဒီးတယံၤဘၣ် ကွဲညါဒီးငါလံဒီး, တဘၣ်နၤ, ဘၣ်ယၤ, ဘၣ်, လၢခိၣ်ထီၣ်ဝဲ, ဃ့ထီဖျၢၣ်မး, နဲနတၢ်ခိၣ်ထီၣ်န့ၣ် ဃ့ထီယၤ, တၢ်ခိၣ်ထီၣ်ဃ့ထီလံ, ဃ့ထီလံနၤ တက့ၤဘၣ်မူကံအိၣ်ဘၣ်ပၢ်ယံာ်လံ, ဃ့ထီ, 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 ဃ့ထီ.